ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤ အဲၣ်ဒိးဒုးကနၣ်ကဒီးသု အဲၣ်ဒိးတဲဘၣ်ကဒီးသုတၢ်ကစီၣ်သီတခါန့ၣ်လီၤ. အဝဲတၢ်ကစီၣ်ဘၣ်ဃးဒီးလၢ သုးက့ 6 အဝဲပယီၤသုးတၢ်မၤလ့လ့ အဝဲတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, အဝဲပယီၤသုးတၢ်မၤလ့လ့နီၤ တၢ်နဲၣ်လီၤအိၣ်လၢကဘၣ်ခးသံဝံၤသုးဖိလၢအစံၣ်ဖျိးတဖၣ်နီၤ, အဝဲဘၣ်မနုၤလဲၣ် သုးဖိလၢအဟဲနုာ်လီၤလၢ CDM ဟဲအိၣ်လၢ KNU ဟီၣ်ကဝီၤ KNU တၢ်ပၢအဂ့ၢ် အဝဲ ပာ်ဖျါထီၣ်ဝဲ တဲဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲတၢ်ကစီၣ်န့ၣ် ပကတဲဘၣ်သုဒ်န့ၣ်လီၤ. အဝဲဘၣ်မနုၤလဲၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အဝဲတၢ်သံတၢ်ပှၢ်အိၣ်အါထီၣ်နီၤ, တအဲၣ်ဒိးဝဲဒၣ်လၢအသုးမုၢ်သံၣ်ဘိသ့ၣ်တဖၣ်စံၣ်ဖျိးဘၣ်နီၤ, ဒီးမ့ၢ်စံၣ်ဖျိးမ့ၢ်ကၠီၣ်ဃုာ်ဒီးကျိန့ၣ်နီၤ အဝဲသ့ၣ်နီၤ ဘၣ်ခးသံခဲလၢာ်နီၤ, ဒီးမ့ၢ်စံၣ်ဖျိးကျိမ့ၢ်တဖၣ် တၢ်မ့ၢ်က့ၤဖီၣ်ချုးဝဲဒၣ်န့ၣ်နီၤ ကဘၣ်လီၤဃိာ်ပူၤ, အဝဲမ့ၢ်ကွၢ်ဝဲဒၣ်သုးက့ 6 ဒုနီၤ ပယီၤတၢ်မၤလ့လ့ဒု ဒးဘီအ့ၣ်သံတစှၤဘၣ်နီၤ, သုးခိၣ်အဲၣ်စ့ဝါတီၢ်သံတစှၤဘၣ်နီၤ, အဝဲဟီဒု ဘၣ်မနုၤလဲၣ် တကတီၢ်ညါန့ၣ်ဒီး အတၢ်မၤတတၢ်မၤန့ၣ် ကကၠီဃၣ်ဃၣ်လီၤနီၤ, အဝဲသ့ၣ်ကိးအါထီၣ်ပှၤရူၢ်လီၤနီၤ, အဃိန့ၣ်ဒု အဲၣ်ဒိးတဲပၠးသုတၢ်ကစီၣ်ဒ် အဝဲသ့ၣ် ပာ်ဖျါထီၣ်ဝဲနီၤ သုးဖိတဂၤလၢဟဲက့ၤဟ့ၣ်လီၤသး လၢ CDM နီၤ လၢအဝဲအိၣ်ဝဲဒၣ်လၢ KNU တၢ်ပၢဟီၣ်ကဝီၤပူၤ လၢ KNU တၢ်ပၢဖီလာ်, ဒီးအဝဲပာ်ဖျါထီၣ်ဝဲဒၣ်အတၢ်လၢအဝဲသ့ၣ်ခိၣ်နၢ်သုးကျိၤခိၣ်မ့ၢ်ဂ့ၤ ဒုးယၤခိၣ်ဧါနီၤ, တၢ်မနုၤခိၣ်သ့ၣ်တဖၣ်တဲအဝဲသ့ၣ်တဖၣ်န့ၣ်လီၤနီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, အဝဲဘၣ်ဃးဒီးလၢပယီၤသုးကျိၤတၢ်မၤလ့လ့နီၤ, အဝဲသုးကျိၤနီၤ တၢ်မၤလ့လ့အစုဒုၣ်စုတီၤဖီလာ်နီၤ သုးဖိ လၢအပၣ်ဃုာ်ဝဲနီၤ ဖဲတၢ်ထီၣ်တၢ်ဒုးဖဲမၠၣ်ဝတံၤကလံၤထံးနီၤ ဖဲဘလူဝီၤလ့ၤ သိၣ်ထၣ်ကွ့ၢ်နီၤ ဖဲလၢသုးခိၣ်ဒးဘီသ့ၣ်အိၣ်တၢ်လီၢ်န့ၣ်နီၤ, အဝဲတၢ်လီၢ်အံၤန့ၣ်နီၤ မ့ၢ်စံၣ်ဖျိးန့ၣ်နီၤ တၢ်နဲၣ်လီၤအိၣ်ဃာ်လၢတၢ်ကဘၣ်ခးသံကွံာ်နီၤ, ဘၣ်ဆၣ်ဒီးနီၤ အဝဲခီဖျိလၢအဝဲပယီၤနီၤ သုးလၢဟဲက့ၤနုာ်လီၤလၢ CDM လၢ KNU ဒီကလုာ်စၢဖှိၣ်ကရၢအအိၣ်န့ၣ် အဝဲတဲပၠးဝဲဒၣ်ဘၣ်ဃးဒီးလၢ တၢ်လၢအဝဲသ့ၣ်အခိၣ်နၢ်ဟ့ၣ်လီၤဝဲဒၣ်တၢ်ကလုၢ်သ့ၣ်တဖၣ်န့ၣ်လီၤနီၤ. ဒီးပယီၤသုးကျိၤတၢ်မၤလ့လ့နီၤ ပှၤလၢအမၤဝဲတၢ်ထီၣ်ဒုးဖဲသိၣ်ထၣ်ကွ့ၢ်တၢ်လီၢ်အံၤတဖၣ်နီၤ အဝဲဒုးယၤခိၣ်မ့ၢ်ဂ့ၤနီၤ သုးကျိၤခိၣ်မ့ၢ်ဂ့ၤ အဝဲသ့ၣ်နဲၣ်လီၤဝဲဒၣ်တၢ်ကလုၢ်လၢ မ့ၢ်စံၣ်ဖျိးမ့ၢ်စိာ်ဃုာ်တၢ်စုကဝဲၤန့ၣ်နီၤ ကဘၣ်တၢ်ခးသံကွံာ်အဝဲသ့ၣ် ဒီးတၢ်မ့ၢ်ဖီၣ်ချုးကဒါက့ၤအဝဲသ့ၣ်န့ၣ်နီၤ တၢ်ကစံၣ်ညီၣ်သံနီၤ အဝဲဒီး အဝဲသ့ၣ်မ့ၢ်စံၣ်ဖျိးနီၤ မ့ၢ်တစိာ်ဃုာ်ကျိနီၤ တၢ်မ့ၢ်ဖီၣ်န့ၢ်ကဒါက့ၤအဝဲသ့ၣ်န့ၣ်နီၤ ကဘၣ်လီၤဝဲဒၣ်လၢဃိာ်ပူၤအဂ့ၢ်နီၤ ဖဲလၢအပူၤကွံာ်နီၤ လါအီကူးနီၤ 4 သီအနံၤ အဝဲဘၣ်ဃးဒီးလၢ ပယီၤသုးနီၤ လၢ ခမရ 2 အသုးရ့ၣ်အပှၤလွံၢ်ဂၤ အဝဲလၢဟဲက့ၤနုာ်လီၤမၤ CDF သုးစကီၤ စီၤမ့ၣ်အူစံးဝဲဒၣ်န့ၣ်လီၤနီၤ. ဘၣ်မနုၤအဝဲ တၢ်လၢအတူၢ်ဘၣ်သ့ၣ်တဖၣ်နီၤ ဒီးအဝဲဟဲက့ၤတဲပၠးဝဲဒၣ်န့ၣ်လီၤနီၤ. နီၤဒီးတဲဝဲဒၣ်နီၤ သုးစကီၤစီၤမ့ၣ်အူစံးဝဲဒၣ်နီၤ လၢသိၣ်ထၣ်ကွ့ၢ်နီၤ စံးဝဲထီၣ်သိၣ်ထၣ်ကွ့ၢ်တန့ၢ်ဘၣ်န့ၣ်နီၤ မၢလီၤမၢန့ၢ်ဆူၣ်ဝဲဒၣ်နီၤ သံဘၣ်ဒိဘၣ်ထံးအိၣ်ဒီဒူၣ်တဲဝဲနီၤ. အဝဲဒုး တလိၣ်တဲဘၣ်နီၤ ဝဲဒုး ပကထံၣ်ကနၤလီၤနီၤ. ဘၣ်မနုၤလဲၣ် ထီၣ်ဒီးဒးဘီအ့ၣ် ထီၣ်ဒီးသုးခိၣ်စံဝါတီၢ်သံနီၤ ခးသံ အဝဲအီၤဒုး သုးခိၣ်စၢ်လိသ့ၣ်ဧါနီၤ အဝဲစီၤဝ့မံသ့ၣ်ဧါ အဝဲတလုာ်ဝဲသ့ၣ်ကးကးဒုး သံဘၣ်ဒိဒီဒူၣ်လီၤနီၤ. အဝဲတဲကဒီးဝဲဒၣ်ဒ်နီၤ အဝဲ တဲဝဲဒၣ်နီၤ တၢ်အီၣ်တၢ်အီတအိၣ်ဘၣ်နီၤ. အဝဲသ့ၣ်န့ၣ် တၢ်အီၣ်တၢ်အီတအိၣ်ဘၣ်နီၤ. အဃိန့ၣ်ဒုး ဘၣ်မနုၤလဲၣ် အဝဲသ့ၣ်န့ၣ် အသးသဟီၣ်တအိၣ်စ့ၢ်ကီးလၢၤဘၣ်နီၤ. ဘၣ်အီကပံာ်ထံလီၤနီၤ. အတၢ်အိၣ်မူန့ၣ် နးန့ၢ်ဒံးကျီၢ်ပနၢ်ဒံးနီၤ. ကျီၢ်ပနၢ်န့ၣ် ကပံာ်ထံမးတအီနီတစှၤဘၣ် အဝဲသ့ၣ်န့ၣ် တုၤဒၣ်လဲာ်လၢဘၣ်အီကပံာ်ထံနီၤ ဆိကမိၣ်အီၤတထံၣ်နီၤ အဝဲသ့ၣ်အီၤဒုး အမုၢ်ကျိၤဝဲၤကွာ်နီၤ မၤသးဒ်လဲၣ်နီၤ. အဝဲသ့ၣ်အီၤဒုး အသုးခိၣ်သုးနၢ်သ့ၣ်တဖၣ်န့ၣ် မံမုာ်အီၣ်ဝံၣ်နီၤ အီၣ်ဘၣ်ဝံၣ်အီၣ်ဘၣ်ဘဲ မ့မ့ၢ်အခ့အပှၤသ့ၣ်တဖၣ်ဘၣ်အီလၢကပံာ်ထံလီၤနီၤ. ဒီးအဝဲသ့ၣ်ထုးထီၣ်ဃာ်တၢ်ကလုၢ်မ့ၢ်စံၣ်ဖျိးနီၤ မ့ၢ်စိာ်ဃုာ်ကျိန့ၣ်နီၤ တၢ်ကဘၣ်ခးသံ ဖီၣ်ကဒါက့ၤမ့ၢ်ချုးန့ၣ် တၢ်ကစံၣ်ညီၣ်သံဝဲသ့ၣ်နီၤ. အဝဲသ့ၣ်မ့ၢ်စံၣ်စိာ်ဃုာ်ကျိမ့ၢ်တပၣ်န့ၣ်နီၤ တၢ်ကပုာ်နုာ်လၢဃိာ်ပူၤနီၤ ပှၤသုးဖိတဖၣ်န့ၣ်နီၤ အဝဲသ့ၣ်န့ၣ် သူၣ်ဟးဂီၤသးဟးဂီၤလၢာ်ကၠီလံနီၤ. အဝဲသ့ၣ်န့ၣ် တအဲၣ်ဒိးထီၣ်တၢ်ဒုးလၢၤဘၣ်နီၤ. ဘၣ်မနုၤလဲၣ် အပှၤသ့ၣ်တဖၣ်န့ၣ် ဟဲထီၣ်လၢအကယၤတဖၣ်ကယၤနၤန့ၣ် ခီဖျိလၢ အသးသဟီၣ်လၢကဒုးတၢ်န့ၣ်တအိၣ်လၢၤဘၣ်အဃိန့ၣ်နီၤ အိၣ်ဒၣ်လီၤလၢအနီၣ်ဂံၢ်နီၣ်ဒွးလီၤနီၤ. ထီၣ်အါအါတသံအါအါနီၤ ထီၣ်အါအါဒးဘီအ့ၣ်အါထီၣ်အါအါ သုးခိၣ်အဲၣ်စ့ဝါ သုးခိၣ်စၢ်လိ သုးခိၣ်စ့မ့ၣ်သ့ၣ်တဖၣ် စိမ့ၣ်သ့ၣ်တဖၣ်မၤဒၢၣ်အဝဲသ့ၣ်ကးကးလီၤနီၤ. ဘၣ်မနုၤအဝဲသ့ၣ်န့ၣ်ဒီး တမ့ၢ်လၢအဲၣ်ဒိးဒုးတၢ်လၢၤဘၣ် အိၣ်ဝးထီၣ်န့ၢ်ဆူၣ်ဝးနီၣ်န့ၢ်ဆူၣ်အဃိန့ၣ် အဝဲသ့ၣ်ထီၣ်ဝဲဒၣ်ကဲန့ၣ်လီၤမ့ၢ်နီၤ. အဝဲသ့ၣ်န့ၣ် တဲဝဲဒၣ်နီၤ ဘၣ်သးစံၣ်ဖျိးနီၤ ထီၣ်ခဲလၢာ်လီၤမ့ၢ်နီၤ. အဝဲသ့ၣ်န့ၣ် တအဲၣ်ဒိးမၤဃုာ်ဒၣ်လၢ ပယီၤသုးမုၢ် ပယီၤသုး မီၤစိရိၤမ့ၢ်အီၤလဲၤအခ့အပှၤသ့ၣ်တဖၣ်အကျါလၢၤဘၣ်မ့ၢ်နီၤ တဲဝဲဒၣ်နီၤ. အဝဲ စီၤမ့ၣ်အူန့ၣ်နီၤ အဝဲတဲဝဲဒၣ် သးမၤပယီၤသုးန့ၣ် န့ၢ်ဝဲဒၣ်အနံၣ် 30 လံမ့ၢ်နီၤ. အဃိန့ၣ် 30 လံဖးယံာ်ဖိလံနီၤ. ကဲ မၤဝဲဒၣ်သုးန့ၢ်အနံၣ် 30 မးကဲလီၤသုးစကီးလီၤနီၤ. အဃိန့ၣ်ဒီးအဝဲ ပယီၤသ့ၣ်တဖၣ်န့ၣ် အဝဲသ့ၣ်တၢ်တီခိၣ်ရိၣ်မဲ အဝဲသ့ၣ်ရဲၣ်ကျဲၤဝဲဒၣ်ဒီး နတယာ်ဘၣ်လီၤနီၤ. ပှၤလၢတကျၢတခီသ့ၣ်တဖၣ်န့ၣ် အီၤဒုးကဲအနံၣ်လၢဒီကယၤနာ်က့န့ၣ် ကထီၣ်ဘၣ်သုးခိၣ်သုးနၢ်အဂီၢ်န့ၣ် တညီဘၣ်နီၤ. ဒီးတဲကဒီးဝဲဒၣ်ဒ်အံၤနီၤ အဝဲဘၣ်ဃးဒီးလၢ ယဟဲက့ၤဖဲအံၤန့ၣ်နီၤ ယဆိကမိၣ်လၢ တၢ်ဆိကမိၣ်တၢ်န့ၣ် ခံသီသၢသီညါမ့ၢ်နီၤ. ဘၣ်မနုၤလဲၣ် သးဆၢတဲာ်လီၤသးသးလၢ သးက့ၤအိၣ်ဘၣ်က့ၤဒီးဟံၣ်တဃီတဖိတမါမ့ၢ်နီၤ. ဘၣ်မနုၤက့ၤဖံးအီၣ်မၤအီၣ်က့ၤတၢ်အ့ၣ်အ့ၣ်ဆ့ဆ့နီၤ ဟးထီၣ်ဟးလီၤ. ဘၣ်မနုၤလဲၣ် အဝဲသ့ၣ်အိၣ်လၢ အသုးတၢ်လီၢ်နာ်က့န့ၣ်ဒီး အဝဲတၢ်ခွဲးတၢ်ယာ်တအိၣ်ဘၣ်နီၤ. အဝဲသ့ၣ်အကျိချံပှၤသၣ်စ့ၢ်ကီးတၢ်တလၢတလီဘၣ်နီၤ. အဝဲအီၤဒုး တဘၣ်ဆိကမိၣ်ဒိၣ်ပယီၤတဂ့ၤနီၤ. အဝဲပယီၤသ့ၣ်တဖၣ်န့ၣ် အကျိချံပှၤသၣ်တအိၣ်ဘၣ် အတၢ်အီၣ်တၢ်အီတဘၣ်ဂီၢ်ဘၣ်နီၤ. တုၤဒၣ်လဲာ်ထံန့ၣ် ဘၣ်အီလၢကပံာ်ထံ နးန့ၢ်ကျီၢ်ပနၢ်တဂ့ၤနီၤ. အဃိန့ၣ် ပမ့ၢ်ကွၢ်ကဒါက့ၤ ပယီၤကလုာ်ဒိၣ်သ့ၣ် သနူလၢအပၢဆူၣ်ပၢစိးတၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အဂံၢ်ဘါကလၢာ်လီၤ. တၢ်ဂ့ၢ်ဒရ့ဒိၣ်ကတၢၢ်န့ၣ် ပကဘၣ်ပာ်ဖှိၣ်မၤသကိးတၢ်န့ၣ်လီၤနီၤ. ဒီးတဲဝဲဒၣ်မဲာ်ညါလၢန့ၣ်အမဲာ်ညါ ခီဖျိလၢအသုးကျိၤခိၣ်ဒုးယၤခိၣ်နီၤ တၢ်ဆီၣ်သနံးမၢဆူၣ်မၢစိးဒီးတၢ်အီၣ်တၢ်အီကျိချံပှၤသၣ်တလၢပှဲၤ ဟံၣ်ဃီ အိၣ်တ့ၢ်လၢလီၢ်ခံ အဝဲဟံၣ်ဃီအိၣ်လီၤတဲာ်သ့ၣ်တဖၣ်န့ၣ် မ့ၢ်တၢ်ဒီၣ်တဲာ်ကွံာ်စ့ၢ်ကီးအဝဲသ့ၣ်ကျိၣ်စ့နီၤ အဝဲသ့ၣ် ဘၣ်ဒိးန့ၢ်ဘၣ်တၢ်တဖၣ်နီၤ အဝဲသ့ၣ်တၢ်မၤပျံၤမၤဖုးအိၣ်အဃိန့ၣ်နီၤ လၢကအဲၣ်ဒိးဒုးတၢ် တအိၣ်လၢၤဘၣ်မ့ၢ်နီၤ အဝဲသ့ၣ်န့ၣ် ခီဘၣ်မနုၤအကျိၣ်စ့စ့ၢ်ကီး ပှၤဖၠးက့ၤအဝဲသ့ၣ်ကျိၣ်စ့ ကျိချံပှၤသၣ်စ့ၢ်ကီးတလၢဘၣ် တၢ်အီၣ်တၢ်အီတဘၣ်ဂီၢ်ဘၣ်နီၤ ဟံၣ်ဖိဃီဖိစ့ၢ်ကီး အဝဲတၢ်ပြဿနာတၢ်ဂ့ၢ်ကီသ့ၣ်တဖၣ်န့ၣ် အိၣ်ထီၣ်ကလုာ်ကလုာ်မံၤမံၤလီၤမ့ၢ်နီၤ အဃိန့ၣ်ဒုး အဝဲသ့ၣ်တဖၣ်န့ၣ် နကွၢ်လၢ တၢ်ဂီၤပူၤန့ၣ်ဒီး အဝဲသ့ၣ်ဟဲထီၣ်ဘၣ်ညါန့ၣ် တၢ်စှၤဘၣ်နီၤ အနာ်က့အီၤဒုးဒီး အိၣ်ဒီးလၢအနီၣ်ဂံၢ်နီၣ်ဒွးလဲၣ်လဲၣ်လီၤ. အသးသဟီၣ်လၢကဒုးတၢ် 150 မးတအိၣ်လၢၤဘၣ်နီၤ အဃိန့ၣ်ဒုးဒီး ဟဲထီၣ်ဒီးပှၤတပျၢ်နီၤ ပှၤသုးဖိသၢဂၤလွံၢ်ဂၤစံၣ်ခးနီၤ သံဒီဒူၣ်ဒီဂီၢ်နီၤ အဝဲဘၣ်ဃးဒီးလၢ ပယီၤတၢ်မၤလ့လ့တၢ်အိၣ်သးလၢသုးက့ဃုလၢတကတီၢ်နၣ်ရံၣ်ဝဲန့ၣ်လီၤနီၤ. ဘၣ်မနုၤအမ့ၢ်နီၤ တဲဝဲ သးဟဲက့ၤတုၤလၢ အဝဲ ပယီၤနီၤ ဘၣ်မနုၤ အဝဲသ့ၣ်န့ၣ်ဒီးဘၣ် တၢ်မၤပျံၤမၤဖုးအဝဲသ့ၣ်အိၣ်အဃိနီၤ လၢကအဲၣ်ဒိးဒုးတၢ်စ့ၢ်ကီးသူၣ်သးတအိၣ်လၢၤဘၣ်နီၤ. အဝဲသ့ၣ်ဟဲက့ၤအိၣ်ထီၣ်တုၤလၢသုးခိၣ်အပတီၢ်ညါလံ မ့ၢ်ဘၣ်မနုၤတကတီၢ်ညါစ့ၢ်ကီး အဝဲသ့ၣ်အသုးခိၣ်နီၤ ဆၣ်တဖျၢၣ်အခံဖျၢၣ်န့ၣ် အဝဲသ့ၣ်န့ၣ်ဒီး သူၣ်လၢသးကၠီလၢတအဲၣ်ဒိးဒုးတၢ်လၢၤဘၣ်န့ၣ် အိၣ်ဒီဒူၣ်မ့ၢ်နီၤ ကဲအပတီၢ်လၢသုးက့ဃုနီၤ တၢ်မၤလ့လ့အဖုန့ၣ် အဝဲသ့ၣ်အဲၣ်ဒိးစံၣ်ဖျိးဘၣ်ဆၣ်ဒီးဃုကျဲနီၤ ဃုကျဲနာ်က့န့ၣ်ဒီး အဝဲသ့ၣ်ကဒဲဒဲန့ၣ် ကတဲလိာ်သးဒီးတဲတဘူၣ်ယံၤဘၣ်နီၤ. အဝဲတဂၤမ့ၢ်တဲဒီးဆိကမိၣ် အဝဲတဂၤက့ၤတဲသုးခိၣ်ဒီး ပှၤကမၤသံ အဝဲတဂၤဆိကမိၣ် နၤဆိကမိၣ်ယၤဆိကမိၣ်ယဲန့ၣ်န့ၣ် အဝဲသ့ၣ်န့ၣ် တဲလိာ်သးတဘူၣ်နီတဂၤ အိၣ်လၢဆိကမိၣ်လၢတဂၤဒၣ်ဝဲသူၣ်ကံၢ်သးလဲပူၤလီၤမ့ၢ်နီၤ. တကတီၢ်ညါအဝဲဟဲက့ၤနုာ်လီၤမၤဝဲဒၣ် CDF နီၤ CDM နီၤ အဝဲလၢမ့ၢ်ဝဲဒၣ် ပယီၤ လၢအထီဒါဝဲပယီၤ သုးပဒိၣ်ပၢဆူၣ်ပၢစိး သ့ၣ်တဖၣ်မ့ၢ်နီၤ တဲဒၣ်နီၤ ပတအဲၣ်ဒိးဒုးတၢ်လၢၤဘၣ်နီၤ. ယဟးထီၣ်လၢတၢ်မဲာ်ညါန့ၣ်နီၤ ကအိၣ်လၢ အဝဲ 3 နံၣ်ဃၣ်ဃၣ်လံမ့ၢ်နီၤ က့ၤအဝဲ ဟးထီၣ်ဝဲဒၣ်န့ၣ်ဒီး ဟးထီၣ်ဒီးဟံၣ်ဃီပူၤ ဟးထီၣ် ဟးဖးဝံၤဒီးဟံၣ်ဃီန့ၣ် အိၣ်ဝဲဒၣ် 3 နံၣ်ဘျဲၣ်န့ၣ်မ့ၢ်နီၤ တက့ၤဘၣ်လၢဟံၣ်လၢဃီလၢၤဘၣ်နီၤ. ကသ့ၣ်နီၣ်ဝဲဖိသ့ၣ်နီၣ်ဝဲမါနာ်က့မၤတသ့ဘၣ်နီၤ ခီဖျိလၢ အသုးခိၣ်သုးနၢ်သ့ၣ်တဖၣ်တၢ်မၢဆူၣ်မၢစိးနီၤ အဝဲ နာ်က့အီၤဒုဒီးအဝဲတဲလိာ်သးနီၤ ဆိကမိၣ်လၢမ့ၢ်သံဒီးဝံၤလီၤနီၤ. နာ်က့အီၤဒုဒီးအဝဲသ့ၣ်လွံၢ်ဂၤနီၤ တိၢ်နီၣ်လီၤခိၣ်ထီၣ်ဖိလီၤခိၣ်နီၤ အဝဲသ့ၣ်စံၣ်ဖျိး အဝဲသ့ၣ်န့ၣ်ဒီး ဘၣ်မနုၤအဝဲသ့ၣ်လွံၢ်ဂၤန့ၣ်ဒီး နာ်န့ၢ်လိာ်သးအဃိတဲန့ၢ်လိာ်သးဒီး အဝဲသ့ၣ်စံၣ်ဖျိးဝဲဒၣ်န့ၣ်လီၤနီၤ. အဝဲအံၤနီၤဒီး လၢတၢ်လီၢ်ခံနီၤ သုးခိၣ်အပတီၢ်နာ်က့န့ၣ်နီၤ အဝဲအဲၣ်ဒိးစံၣ်ဖျိးဝဲဒၣ်စ့ၢ်ကီးနီၤ အဝဲသ့ၣ်န့ၣ် ဃုကျဲစ့ၢ်ကီးဝဲဒၣ်နီၤ တအဲၣ်ဒိး ကမၤတၢ်လၢပယီၤကျါလၢၤဘၣ်မ့ၢ်နီၤ အဝဲသ့ၣ်ဘျဲလံနီၤ. ဘၣ်မနုၤလဲၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်အမံၤအမံၤနီၤ အဝဲသ့ၣ်ဖဲစံၣ်ထီၣ်ခါန့ၣ်နီၤ အဝဲသ့ၣ်ဆိကမိၣ်ဝဲဒၣ်လၢ KNU မ့ၢ်ဟဲထီၣ်ဒုး ပှၤကမၤသံအဝဲသ့ၣ်ဧါနီၤ, အတၢ်ဆိကမိၣ်ဒ်ဝဲဒ်ဝဲဒီဒူၣ်မးနီၤ. နာ်က့အီၤဒုးဒီး တုၤလၢအဝဲသ့ၣ်ဟဲထီၣ်လီၤဒုးဒီး ပှၤလုၢ်အီၣ်လုၢ်အီၣ်ဝဲကွၢ်ထွဲအဝဲသ့ၣ်ဂ့ၤအဃိဒီး တဲဝဲဒၣ် သး သူၣ်ခုသးခုဒိၣ်မးမးနီၤ. အဝဲဘၣ်မနုၤ ပဝဲပှၤကညီဖိန့ၣ်ဒီး တၢ်မၤသံမၤဝီသ့ၣ်တဖၣ်န့ၣ် ညီနုၢ်ပတပာ်ဒိၣ်ဘၣ်နီၤ, ဒီးပမ့ၢ်စ့ၢ်ကီးပှၤသ့ၣ်တဖၣ်လၢ ကွၢ်ထွဲ ပှၤဂုၤပှၤဂၤ, နာ်က့အီၤဒုးဒီး အဝဲ ကျဲဂ့ၤတဘိက့နီၤ, တကပၤဒ်အီၤဒုးဒီး ပမ့ၢ်ကွၢ်ဒီး တဂ့ၤက့ဘၣ်. ဘၣ်မနုၤ ပယီၤမ့ၢ်ဖီၣ်န့ၢ်ပှၤမ့ၢ်စံၣ်ဖျိးန့ၣ် တဘၣ်ဆိကမိၣ်လၢပှၤကဒုးအီၣ်နၤရံၣ်နီၤ, ပှၤတပျဲတဲနၤတၢ်နီတထံၣ်ဘၣ်, ထဲန့ၣ်ပှၤမၤဆူးမၤဆါ မၤဆူးမၤဆါ နကဘၣ်သံတကိးပှ့ၤလီၤမးနီၤ. အဃိန့ၣ် အဝဲ တၢ်လၢပအဲၣ်ဒိးတဲပၠး တၢ်လၢပပှၤကညီတၢ်အိၣ်သးဒီးပယီၤတၢ်အိၣ်သးသ့ၣ်တဖၣ်န့ၣ်လီၤနီၤ. ဒီးအဝဲအံၤနီၤ ဘၣ်ဃးဒီးလၢဖဲအပူၤကွံာ်နီၤ လါယူၤလံ 2 သီအနံၤန့ၣ်နီၤ KNLA သုးပာ်ဖှိၣ်ကဝီၤဃာ်နုာ်လီၤခးဝဲဒၣ် ဝီၢ်လ့ၣ် ဘလူဝီၢ်လ့ၣ် သိထၣ်ကွ့ကျဲတၢ်လီၢ်အဃိန့ၣ်နီၤ ပယီၤသုးကျိၤ တပ်မ 44 စုဒုၣ်စုတီၤဖီလာ်သုးကျိၤတဖၣ်သံဘၣ်ဒိဘၣ်ထံး အိၣ်ဝဲဒၣ်အါအါဂီၢ်ဂီၢ်လီၤမးနီၤ. အဃိန့ၣ် အဝဲသ့ၣ်အသုးစံၣ်ဖျိးဝဲဒၣ်ဟဲနုာ်လီၤ လၢ CDM လၢဟဲအိၣ်ကဒုဝဲဒၣ်လၢ KNU အစုဒုၣ် အအိၣ်နီၤ တစးန့ၢ်ဒံး 10 ဂၤဘၣ်နီၤ. အဝဲဘၣ်မနုၤလဲၣ် အဃိဒီးတဲစ့ၢ်ကီးဝဲဒၣ်လၢတၢ်လီၢ်အဂၤစ့ၢ်ကီးနီၤ အဝဲသ့ၣ် တစးန့ၢ်ဒံးအဂၤ 20 ဘၣ်. အဝဲဘၣ်ဃးဒီးလၢပယီၤ သုးတဂၤနီၤ အဝဲပာ်ဖျါထီၣ်ဝဲတၢ်လၢအတူၢ်ဘၣ်ဝဲနီၤ လၢအခိၣ်အနၢ် အဝဲသ့ၣ်အတၢ်ပၢဆူၣ်ပၢစိးနီၤ တဘၣ်တဲလၢမ့ၢ်အီၤလၢရ့နီၤ တၢ်ထဲန့ၣ်လၢအဝဲသ့ၣ်အသုးကျိၤခိၣ်အဒုးယၤခိၣ်သ့ၣ်တဖၣ်န့ၣ်ဒီး မ့ၢ်ဒၣ်ခိၣ်နၢ်ဖိလီၤနီၤ အပၢဒၣ်ဒ်သိးမ့ၢ်အီၤလၢအဃိန့ၣ် အသုးဖိသ့ၣ်တဖၣ်တအဲၣ်စ့ၢ်ကီးဘၣ်နီၤ. ဒီးအဝဲအံၤ ဘၣ်ဃးဒီးလၢသုးက့ဃုနီၤ တပ်မ 44 နီၤ သုးကျိၤနီၣ်ဂံၢ် 44 န့ၣ်နီၤ အဝဲသုးဖိသံၣ်ဖိသ့ၣ်တဖၣ်န့ၣ်အီၤဒုးဒီး အတအိၣ်အါလၢၤဘၣ် ဘၣ်ဒိဘၣ်ထံးသံအါက့ၤ တကးဘၣ်မဲာ်ညါကျိချံပှၤသၣ်တလၢက့ၤဘၣ် တၢ်အီၣ်တၢ်အီတအိၣ်ဘၣ် ထံစ့ၢ်ကီးဘၣ်အီထံလၢကပံာ်ထံ ဆိကမိၣ်ဝဲနီၤ အဝဲအံၤ နးန့ၢ်ဒံးကျီၢ်ပနၢ် နးန့ၢ်ဒံးထီဒံးနီၤ အဃိန့ၣ်ဒုးဒီး တဘၣ်ဆိကမိၣ်ဒိၣ်ပယီၤရ့နီၤ ပယီၤန့ၣ် အဂံၢ်အဘါတအိၣ်လၢၤဘၣ်နီၤ. ဒီးပမ့ၢ်ကွၢ်ကဒါဝဲဖဲ တနံၤနီၤ အဝဲလၢမဟါတနံၤနီၤ ပတဲလၢမဟါတနံၤနီၤ ဘၣ်မ့ၢ် တၢ်လၢယိၤကီၢ်ပၤန့ၣ် အဝဲသ့ၣ် ပအိၣ်ဘၣ်လၢမုၢ်ဟါနီၤ အဝဲအီၤဒုးတဟါညါမုၢ် လၢပအိၣ်အီၤဒုးဒီးတၢ်ဆၢကတီၢ်ကွၢ်တစဲးဖိအဃိန့ၣ်နီၤ နမ့ၢ်ကွၢ်ကဒါအံၤလီၤနီၤ လၢသုးက့ဃုအသုးက့နွံဧါနီၤ အဝဲ ဘၣ်ဃးဒီးလၢဖီဒိၣ်မ့ၢ်ဂ့ၤ ကၠီၤနံၤမ့ၢ်ဂ့ၤနီၤ ကွဲၤထူဝ့မ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ် ဖဲလၢနမ့ၢ်ကွၢ်မုၢ်နံၤဒိၣ်မုၢ်နံၤထီဒီး အဝဲသ့ၣ်တဲဒၣ်ဒီး ကမၤတၢ်လၢထံကီၢ်ဒီးပှၤကလုာ်ဂီၢ်လဲၣ်လဲၣ်လီၤနီၤ. မ့ၢ်ကၠီၤနံၤဒုးတဲဝဲတၢ်သွံၣ်လီၤလူတၢ်ညၣ်လီၤတဲာ်နီၤ ပတတုၤလၢတၢ်မၤနၢၤဖီတၢၣ်ဘၣ်အဃိန့ၣ် ပကဘၣ်ဒုးလီၤနီၤ. အဝဲသ့ၣ်အီၤဒုးဒုးဒၣ်လီၤဖဲလီၤမုၢ်နံၤဒိၣ်မုၢ်နံၤဆၢကတီၢ်တနံၤလီၤနီၤ. မ့မ့ၢ်လၢမုၢ်နံၤဂၤဒီးပှၤဂၤမ့ၢ်ဒုးဒီး လူၤ ဃုဒ့ၣ်ဃုမၢ်ပှၤကညီနီၤ အဝဲသ့ၣ်အီၤဒုး အဝဲသ့ၣ်တၢ်ဖံးတၢ်မၤအိၣ်လီၤဒ်န့ၣ်လီၤမးနီၤ အဂၤမ့ၢ်အတအိၣ်ဘၣ်. ဘၣ်မနုၤလဲၣ် မ့မ့ၢ်လၢမုၢ်နံၤဒိၣ်မုၢ်နံၤထီတနံၤဒီး လၢပှၤမဲာ်ညါန့ၣ် အီၣ်ဃံလီၤမဲာ်လၢကဒုးပယီၤကမၤပယီၤဒ်န့ၣ်ဒ်န့ၣ်နီၤ ထဲလီၤစးနၣ်ရံၣ်တီၢ်ပူၤလီၤ. ဘၣ်ဆၣ်ဒီးစံၣ်လီၤဝံၤလီၤန့ၣ်နီၤ အဝဲ လၢကဒုးတၢ်အဂီၢ်န့ၣ် သူၣ်တအိၣ်သးတအိၣ်လၢၤဘၣ်နီၤ. ပှၤသ့ၣ်တဖၣ်န့ၣ်ဒုး တဲတမျိုးမၤတမျိုးလီၤနီၤ. အဝဲအီၤဒုးတဲတမျိုးနာ်က့ တဲလီၤဖဲလီၤလၢ ဘၣ်မနုၤအခီဖျိအဝဲသ့ၣ်ကဲခိၣ်နၢ်ဒိၣ်ထီအဃိဒီး န့ၢ်ဘၣ်မူဒါဘၣ်အဝဲသ့ၣ်လၢကဘၣ်တဲလီၤတၢ်အဃိဒီး ဒိးန့ၢ်ဘၣ်တၢ်ဆၢကတီၢ်တဆံးတက့ၢ်လၢကဘၣ်အီၣ်ဃံလီၤမဲာ်လၢ အကမျၢၢ်ထံဖိကီၢ်ဖိသ့ၣ်တဖၣ်ကနၣ်အဝဲသ့ၣ်ဒီး အဝဲသ့ၣ်မၤဒ်န့ၣ်လီၤမးနီၤ. အဝဲသ့ၣ်တၢ်ဖံးတၢ်မၤန့ၣ်ဒီး ဒ်အညီနုၢ်အသိး အဝဲသ့ၣ်မၤဝဲဒ်န့ၣ်လီၤ. အဝဲသ့ၣ်မၤဝဲတဘျီဝံၤတဘျီ တဘျီဝံၤတဘျီနီၤ. ဒုးတၢ်လီၤဖဲလီၤမုၢ်နံၤဒိၣ်မုၢ်နံၤထီဆၢကတီၢ်လီၤ. မ့မ့ၢ်မုၢ်နံၤဂၤဆၢကတီၢ်န့ၣ် ပှၤဒုးတၢ်တအဲၣ်ဘၣ်နီၤ. ပှၤခးသံပယီၤ ဃုန့ၢ်ပှၤတၢ်ကမၣ်နီၤ ထုးကထီၣ်ကွံာ်ပှၤကညီ ဆီၣ်တံၢ်မၤနၢၤပှၤကညီ အဝဲအီၤဒုး ဒ်နသ့ၣ်ညါတ့ၢ်အသိးနီၤ အဝဲမ့ၢ်ဒၣ် မူတူစ့ဖိ ကွဲၤထူဝ့ ကၠီၤနံၤဒဲး အဝဲသ့ၣ်တၢ်ဖံးတၢ်မၤနီၤ လၢ အဝဲသ့ၣ်န့ၣ် တအဲၣ်လၢ ပှၤကဒုးပယီၤဘၣ်နီၤ. မ့မ့ၢ်လၢမုၢ်နံၤဒိၣ်မုၢ်နံၤထီနံၤဒဲး အဝဲသ့ၣ်ဒုးတၢ်ကနးလၢကလံၤကျိၤနီၤ. အဃိန့ၣ် အဝဲတၢ်တခါလၢပအဲၣ်ဒိးတဲပၠးသုနီၤ တဘၣ်ဆိကမိၣ်ဒိၣ်ပယီၤရ့ၣ် ပယီၤန့ၣ်အဂံၢ်ဘါတအိၣ်လၢၤဘၣ်. ပယီၤန့ၣ်အသးသဟီၣ်တအိၣ်လၢၤဘၣ်နီၤ. တၢ်ရ့ဒိၣ်ကတၢၢ်န့ၣ်သးသဟီၣ်လီၤနီၤ. နသးသဟီၣ်မ့ၢ်တအိၣ်ဘၣ်န့ၣ် နမၤတၢ်မနုၤမးတကဲထီၣ်နီတမံၤဘၣ်. အဃိန့ၣ် အဝဲဒုး ပသ့ၣ်ညါတကတီၢ်န့ၣ်ဒီးပယီၤန့ၣ်ဒီး လၢတၢ်လီၢ်ကိးပူၤဒဲးလၢကီၢ်ပယီၤဒီဘ့ၣ်လီၤ အသးသဟီၣ်တအိၣ်နီတဂၤလၢၤဘၣ်. အလဲၤဒီဒူၣ်ဒီထၢနာ်က့သံပူၣ်သံပိၤနီၤ ပှၤခးသံထီၣ်ပူၣ်လီၤနီၤ. ပှၤလဲၤခးသၢဂၤလွံၢ်ဂၤသံထီၣ်ပူၣ် ဘၣ်မနုၤခီဖျိသးသဟီၣ်တအိၣ်ဘၣ်အဃိန့ၣ်နီၤ အနီၣ်ဂံၢ်မ့ၢ်အါထဲလဲၣ်ထဲလဲၣ်သနာ်က့န့ၣ် သးလၢ တၢ်သူၣ်ဒူသးဒူတအိၣ်လီၤအဝဲသ့ၣ်ဘၣ်နီၤ. အိၣ်လီၤထဲတၢ်ပျံၤတၢ်ဖုးလီၤ. ယမ့ၢ်ယကသံဆံးလဲၣ် ပှၤကခးယၤဆံးလဲၣ် ဆိကမိၣ်ဆိကမိၣ်ဆိကမိၣ် တနီၤကျါထဲန့ၣ်ဆိကမိၣ်တၢ်သံလၢအတၢ်ဆိကမိၣ်အဃိအိၣ်ဒံးနီၤ. အဃိန့ၣ်အဒုးဒီးအဝဲ ပကဲပှၤကညီဖိနီၤ ခရံာ်ကယဲၢ်သ့ၣ်တဖၣ်န့ၣ်နီၤ ပကပာ်သူၣ်ပာ်သးနီၤ တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဒၣ်ပဂံၢ်ပဘါလီၤနီၤ. မ်ပသုတမ့ၢ်ပှၤသ့ၣ်တဖၣ်ဒုးတၢ်ထဲမုၢ်နံၤဒိၣ်မုၢ်နံၤထီ စှၤနၣ်ရံၣ်တီၢ်ပူၤဒီး တၢ်ဆၢကတီၢ်လၢအဂၤ ပသုတဒုးတၢ်ကဲန့ၣ်တမ့ၢ်ဘၣ်နီၤ. တၢ်ဆၢကတီၢ်ခဲမ့ၢ်တၢ်ဆၢကတီၢ်ဂ့ၤကတၢၢ်လၢပကဘၣ်ဒုးဖျိးကွံာ်ပယီၤ, ဆီၣ်ဖျိးကွံာ်အီၤလၢပဟီၣ်ကဝီၤပူၤခဲလၢာ်, အဝဲပမ့ၢ်တမၤဘၣ်န့ၣ် အဝဲကကဲထီၣ်န့ၢ်ပှၤတၢ်စဲၤခံလၢပဂီၢ်. ဘၣ်မနုၤလဲၣ် တကတီၢ်ပယီၤန့ၣ်လီၤ မ့မ့ၢ်သ့ၣ်တခိၣ်န့ၣ် အဂံၢ်မုၢ်ဒိၣ် အဂံၢ်လၢအတူၢ်လိာ်သးယိာ်ယိာ်န့ၣ် တအိၣ်လၢၤဘၣ်. အိၣ်လၢအဂံၢ်မစဲးမရဲးအဃိန့ၣ် ပကဘၣ်ဆီၣ်ကွံာ်အီၤ, ပမ့ၢ်ဆီၣ်န့ၣ် အကကၤလီၤ. မ့ၢ်အဝဲတဂၤဆီၣ်လၢပာ် အဝဲတဂၤက့ၤဆီၣ်လၢပာ်ဒီး တကးနီတဘျီဘၣ်နီၤ. အဃိန့ၣ် ပကဆီၣ်တကပၤဃီ, ပကဆီၣ်လီၤတီၢ်ကွံာ်အီၤ, တမ့ၢ်လၢ သုးခိၣ်နၢၤဒါဆီၣ် ဒီးအကွဲးထူဝ့က့ၤဆီၣ်လၢပဝဲပာ်ဒီးလီၤကဲန့ၣ် တမ့ၢ်ဘၣ်နီၤ. အဝဲတကပၤဃီန့ၣ် ပာ်ဖှိၣ်သးဆီၣ်လီၤပှီၢ်ဂၤပြူၤလဲၣ်, အဝဲတၢ်မၤနၢၤကတုၤအိၣ်ပှၤန့ၣ်လီၤ. အဝဲတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဒီးတဘၣ်သးပ့ၤနီၣ်သးစၢ်တဂ့ၤ, အိၣ်ဃူအိၣ်ဖိးကညီဖိအဲၣ်လိာ်ကွံလိာ်သး, ဒီးသုကနၣ်မ့ၢ်စ့ၢ်ကီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး, ဘၣ်ဃးဒီးလၢပယီၤ တၢ်မၤလ့လ့ အဝဲသ့ၣ် သုးကျိၤခိၣ်ဒုးယၤခိၣ်သ့ၣ်တဖၣ်ဟ့ၣ်လီၤတၢ်ကလုၢ်လၢသုးဖိမ့ၢ်စံၣ်ဖျိးသ့ၣ်တဖၣ်ကဘၣ်တၢ်ခးသံကွံာ်အဝဲသ့ၣ်ခဲလၢာ်, အဝဲကွဲးလီၤသု comment ဟ့ၣ်ထီၣ်သုတၢ်ထံၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ သုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်ဆီၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.